ပှၤတမူတကိးဖိဒံကွၢ်န့ၣ် အခဲန့ၣ် ပကကွၢ်ဒီးကဆီဖိလိာ်ကွဲထံမးနီၤ, လၢန့ၣ်ကဆီအိၣ်ခံဒုနီၤ, အကဲဒၣ်မုၣ်ပှၢ်တဒုဒီးအဖိတဒုနီၤ, ပဟဲလိာ်ကွဲထံမးနီၤ, ပလိာ်ကွဲဂုာ်အသုထံမးနီၤ, တနံၤအံၤပဟးလိာ်ကွဲဂုာ်ပတကိးကလီၤဝါဒုမးနီၤ, ကွၢ်ကဆီမးနီၤ. ဒီးကဆီဂ့ၤ တမ့ၢ်နမဲာ်ညါဂ့ၤ, တၢ်ဒုးတမ့ၢ်ကဆီဘၣ်နီၤ, တၢ်ခါန့ၣ် ကဆီန့ၣ်လၢခံဒုနီၤ. လၢန့ၣ်ဒုးအဖိမးနီၤ, အဖိန့ၣ် အိၣ် 6 နံၣ်မးနီၤ, 6 နံၣ်န့ၣ်, 6 နံၣ်မ့ၢ်အဖိဒုန့ၣ် အမုၣ်ပှၢ်ပှဲၤန့ၣ်လၢ 42 နံၣ်မးနီၤ, မုၣ်ပှၢ်န့ၣ်မးနီၤ, အအိၣ်လၢထံမးခဲန့ၣ် ကဆီတၢ်ကိၢ်ယဲၢ်မးခဲ အဖိတၢ်တၢ်နီၤ, အအိၣ်လၢထံမုာ်မးန့ၣ် ကဆီလၢယိၤကီၢ်မးနီၤ, ကဆီလၢယိၤကီၢ်န့ၣ် တၢ်ဘူၣ်ဂ့ၤမးမးနီၤ, ပမ့ၢ်ထိၣ်သတြီၤကဒါကဆီလၢကီၢ်ပယီၤလၢတၢ်သူလ့ၤပူၤဒုး, လၢန့ၣ်ဒုးန့ၣ် ဘၣ်ထုးသ့ၣ်သ့ၣ်မး ဘၣ်ယီၤသ့ၣ်ယီၤဝါ မ့ၢ်လၢယိၤကီၢ်န့ၣ် နဒိးမးပှၤတအဲၣ်ဒၣ်ဘၣ်နီၤ, တၢ်နဘၣ်ဟဲကွၢ်ဒီးနဟဲဂဲၤလိာ်ကွဲဒီးန့ၣ်န့ၣ်မးနီၤ, အဃိသတးဟဲအိၣ်ဘၣ်ဖဲဒုးတၢ်ဘူၣ်ဂ့ၤမးနီၤ, ဒီးပကွၢ်ထွဲဒီးဒ်သိးမး ပဟဲအီၣ်ဒုးကွဲလၢထံ, တနံၤအံၤပှၤတမှံၤဟဲဘၣ်ညါဒုးမး ပဟဲပတကိးကလီၤဝါဒုးမး ပဟဲကွဲအဂၤဒီဆံညါမးနီၤ. ပထံၣ်ဘၣ်ကဆီတဲ သူၣ်ဖှံသးညီပှၤကွၢ်ထွဲဂ့ၤ ပသးခုယ့ၢ်မးနီၤ, ဘၣ်မနုၤကဆီန့ၣ် မုၢ်မဆါတနံၤအံၤ တအိၣ်အါလၢၤဘၣ်မးနီၤ, ပမ့ၢ်ကွၢ်ကဒါန့ၣ် ကဲဒၣ်ဆၣ်ဖိကီၢ်ဖိတကလုာ်လၢ လီၤစၢ်လီၤစၢ်မးနီၤ, ဘၣ်ဆၣ်သနာ် မ့မ့ၢ်လၢယိၤကီၢ်သးဒီး ပဘၣ်တဲမးလၢ အမၤဖးဂ့ၤညါမးနီၤ, ဘၣ်မနုၤပှၤကွၢ်ထွဲကဒါခဲအံၤ ကဆီဒဲးအိၣ်ဒီဒူၣ်နီၤ, လၢယိၤကီၢ်ပူၤန့ၣ် ပှၤမၤကဆီဒဲးအါတက့ၢ်န့ၣ် ဒ်သိးလၢကဆီဖိခဲအါထီၣ်ကဒါခါဆူညါအဂီၢ်မးနီၤ, အဃိသတးဒီး ပှၤကွၢ်ထွဲကဒါမးနီၤ. ဘၣ်ဆၣ်သနာ်က့ ဖဲအပူၤကွံာ်တနံၣ်ခံနံၣ် ဖဲ COVID အဆၢကတီၢ်ခါန့ၣ်န့ၣ် ဖဲန့ၣ်န့ၣ် ပှၤတမှံၤတဟဲလၢၤဘၣ်ဘျီဒီး ကဆီဒူၣ်အံၤ ပှၤကွၢ်ထွဲတန့ၢ်လၢၤဘၣ် ပှၤဘၣ်က့ၤဆှၢလၢသဝီအိၣ်ဖးအါယဲၢ်မးနီၤ. ဘၣ်ဆၣ်သနာ်က့ အခဲအံၤဘျီဒီး တကက့ၤတဲာ်ဂ့ၤအီၣ်ကဒါဒီးဒ်မးနီၤ, ထံကီၢ်ဟဲက့ၤပၢကဒါဘျီဒီး ပှၤတမှံၤတဟဲဒီး ပထံၣ်ဘၣ်ဒီး ပသးခုမးနီၤ. ဒ်သိးလၢပှၤကွၢ်ထွဲကဆီ ကဆီဖိဝဲဒၣ်လီၤအဲၣ်ဂ့ၤမးနီၤ. ဝဲန့ၣ်ဘၣ်လံတဒံး ဝဲန့ၣ် ကဲမးနီၤ သမူသကိးဒိးနဲၣ်ဂ့ၤနသုကန့ၣ်နီၤ, ဘၣ်ဃးလၢကဆီမုၣ်ပှၢ်လၢကဆီဖိမးနီၤ, တၢ်လၢထံမးနီၤ, လၢထံကၠိမးနီၤ. န့ၣ် န့ၣ် န့ၣ်.